အိၣ်ဆူၣ်အိၣ်ချ့ ပှၤဒိကနၣ်တၢ်ဖိကိးဂၤ, ကတဲလိာ်ကွဲလီၤကွၢ် တၢ်လၢပျၢၤဖိတယွဲၢ်, ပုၢ်ဝဲၢ်ဖိလံၤတပူၤတကိးတနီၤ အဲၣ်ဒိးကနၣ်တၢ်လၢပျၢၤက့ၤ, နာ်က့ဒီး တၢ်လၢပျၢၤခါဒုး တဆိကမိၣ် ယတတဲလၢယံာ်လီၤဒုး မ့ၢ်ပှၤကနၣ်ဝဲတမုာ်လၢၤ, မ့တမ့ၢ်ခီမ့ၢ်တၢ်လၢပျၢၤ ယတဲဘၣ်က့ၤတၢ်လၢပျၢၤအလီၢ်လံၤလီၤ ဆိကမိၣ်အဃိန့ၣ် ပှၤကနၣ်ဝဲယိလံမး, ဒီးယကတဲပၠးကၢ်ကွၢ်ဒီးကွၢ် ဖိတဲန့ၢ်ဖိဖုၣ်ဖိတယွဲၢ်, မ့ၢ်ပှၤကနၣ်မုာ်ဒံးကီၢ်ဆံးဧါ, နာ်က့ဒီးယဆိကမိၣ် ကမ့ၢ်ကလီၤ တၢ်လၢပျၢၤအလီၢ်လံၤလီၤ ဆိကမိၣ် ဒီးမ့မ့ၢ်အလီၢ်လံၤကသီက့ၤဒီး အဝဲပှၤဒိကနၣ်တၢ်ဖိကနၣ်မ့ၢ်ဝံၤလံခီဒုးဒီး ကနၣ်မ့ၢ်တကဲမ့ၢ်တမုာ်လၢၤဘၣ်ဒီး တၢ်ကီတၢ်ခဲတအိၣ်ဘၣ်လဲၤကပာ်သ့လီၤ. ဒီးကနၣ်မ့ၢ်မုာ်ခီဒီးကနၣ်, အဝဲန့ၣ်တၢ်တဲဝဲလၢပျၢၤတဘျီ, တၢ်တဲဝဲလၢပျၢၤတဘျီန့ၣ် စီၤပၤအိၣ်ဝဲတဂၤ, စီၤပၤတဂၤဒီး စီၤပၤသူၣ်တလိၤ စီၤပၤသးတလိၤ စီၤပၤသူၣ်အ့န့ စီၤပၤသးအ့န့ စီၤပၤအဲၣ်ဒိးမၢကုၢ်အီၤလီၤပှၤညီ, အဝဲလၢခိလၢဝ့ၢ်အဂၤ လၢဒူဂၤသဝီဂၤန့ၣ် အတၢ်ပျံၤဘၣ်လီၤ. ခီဖျိလၢအဝဲအိၣ်ဒီးတၢ်စိတၢ်ကမီၤဒီးခ့ဒီးပှၤဒီးတၢ်စုတၢ်ကဝဲၤဒီးဃဲၣ်ဒီးဘီန့ၣ်မး, အဃိန့ၣ် ပှၤပျံၤဘၣ်ဒီဒူၣ်ဒီထၢလီၤ. နမၤလိာ်တလိၤမၤသံဝံၤနၤ, နတဲကမၣ်ဒီးမၤသံဝံၤနၤ, နမၤဒ်လဲၣ်ဒီးမၤသံပကါ, ဘျီဒုဒီး အဝဲန့ၣ် မၢကုၢ်အီၤလီၤပှၤညီန့ၣ်, ဟးကိးန့ၢ်ဆူၣ်န့ၣ်လီၤ ပှၤခူဖိဝ့ၢ်ဖိလၢ မ့ၢ်ထံၣ်ဝဲလၢကၢ်ဃိၣ်လၢကၢ်ဃၢၤအတၢ်ဟးန့ၣ် မၢလီၤဝဲအခ့ပှၤလူၤဖီၣ်န့ၢ်ဝဲ ဟဲက့ၤမၢကုၢ်အီၤလီၤဝဲ, လၢအမၢကုၢ်အီၤတၢ်ဒ်န့ၣ်အဃိန့ၣ် မ့ၢ်ဟးန့ၣ်ဘျီဒုဒီး တၢ်မ့ၢ်အ့ၣ်လိာ်ဆိးက့ပတဲအဒိဒ်သိး မ့ၢ်ဟးဒုးတၢ်ယၤတၢ်န့ၣ် အဖီၣ်န့ၢ် ပှၤသုးဖိပှၤသံၣ်ဖိအဒုၣ်အဒါန့ၣ်ဒီး အဝဲဟဲက့ၤဒီးမၢကုၢ်လီၤဝဲဒီးဟံၣ်အီၣ်လီၤဝဲတၢ်တလၢအီၣ်တလၢအီ မၢကုၢ် မၢကုၢ် မၢကုၢ်ဝဲဒီး တၢ်မ့ၢ်သံဒီးတၢၢ်ကွံာ်လီၤဝဲ, အဝဲလၢတၢ်မၢကုၢ်အလီၢ်လၢအဝ့ၢ်ပူၤန့ၣ် အဝ့ၢ်ဃၢၤပူၤန့ၣ် လၢတၢ်မၢကုၢ်အီၤအလီၢ်န့ၣ် အဝဲအိၣ်ဒီးတၢ်ပူၤဖးဒိၣ်တဆိဒီး အဝဲမၤန့ၢ်တၢ်ပူၤဆိဒုမ့ၢ်ခူၣ်လီၤဆံးစၢၤဆံးယိာ်ဒုတိၢ်တဘၣ်ဘၣ်. အန့ၣ်ဘျီဒီးအဝဲပှၤမၢအီၣ်မၢအီၣ်ဝဲန့ၣ် တၢ်မၤမ့ၢ်တကဲ အတၢ်ဂံၢ်ဘါမ့ၢ်တအိၣ်လၢၤ ဘျီဒီးအတၢ်မ့ၢ်လီၤဒိလီၤယွၤဘျီ တၢ်ဟ့ၣ်အီၣ်လီၤဝဲတၢ် ပီၢ်ကဲသးကဲသးမၢအီၣ်နၤ မၢအီၣ်ဝဲဆိၣ်, ပှၤမ့ၢ်သံဘျီဒီး အဝဲမၤလိာ်လီၤလၢအပျဲၢ်ခိၣ်ဆၢၣ်ကျါန့ၣ် တဲလီၤဝဲပှၤတဂၤလၢ်လၢ်မ့ၢ်သံန့ၣ် လဲၤတၢၢ်လီၤလီၤဖဲတၢ်ပူၤဆူန့ၣ် တလိၣ်ဘၣ်ဆိကမိၣ်ဆိကမးလၢၤလၢအဂ့ၢ်အကျိၤဘၣ်. လၢတၢ်မၤလီၤဒ်န့ၣ်လီၤ ဟးမၢကဲကုၢ်ဟးဖီၣ်န့ၢ်ဆူၣ်လီၤမညီ, ဘျီဒီး အတၢ်မၢအီၣ်ဝဲတၢ်ဂံၢ်ဘါမ့ၢ်တအိၣ် တၢ်မ့ၢ်သံဒီး ဆိးက့ထီၣ်လီၤ သံသံတသံလဲၤတၢၢ်လီၤဝံၤလၢတၢ်ပူၤဖးဒိၣ်လၢ အပာ်ပနီၣ်ဃာ်ဝဲန့ၣ်, အန့ၣ်ဘျီဒီးလၢအကျါန့ၣ်တဲဝဲ အတၢ်မၢအီၣ်ဂၤဒီးဖိၣ်ဃဲတဂၤ, အန့ၣ်ခါဒ်လၢအကစၢ်သဝီလီၤမး, ဖိၣ်ဃဲအိၣ်တဂၤဘျီဒီးအဝဲမၢအီၣ်ဝဲန့ၣ်, မၢအီၣ်ဝဲဒီးတမၢအီၣ်ဝဲနးပသံကီးလီၤ, ဟ့ၣ်အီၣ်ပှၤ မၢလီၤခ့အပှၤန့ၣ် ဟ့ၣ်အီၣ်တၢ်လၢအီၣ်အီၣ်တလၢအီၣ်အီၣ်, တၢ်ဒွးလီၤကမၢလီၤဝဲဒ်အသံ, အန့ၣ်ဘျီဒီး အပျဲၢ်ကျါန့ၣ်ဒီး အဝဲကွၢ်ဒီးဆိကမိၣ်ထီၣ်က့ၤဝဲ, ဆိကမိၣ်ထီၣ်ဝဲ ဒီးဖိၣ်ဃဲအီၤဒီးနးကီးလီၤ နပုၢ်တအိၣ်ဝဲၢ်တအိၣ် နမိၢ်တအိၣ်ပၢ်တအိၣ်ဒီး နဖိၣ်ဃဲကီးလီၤဒီးနးကီးလီၤ ဒီးတၢ်အံၤဒုးစီၤပၤ မၢဂၤလၢပကွၢ်ဆၢခံ ဒီးစီၤပၤမၢနၤဒ်အံၤဒုး ပမ့ၢ်အဲၣ်ဒိးဆံးနၤ ပမ့ၢ်မၢနၤမ့ၢ်စှၤဒီး ခဲကစီၤပၤမ့ၢ်သ့ၣ်ညါဒီးကမၤသံပှၤ, မၢနၤအါဒီးပသးကညီၤနၤ, ဒီးန့ၣ်ဒ်သိးလၢတၢ်အီၣ်တၢ်အီဘျီဒုဒီး အဝဲစီၤပၤအပှၤကျါန့ၣ် ဟ့ၣ်အမူတကိးလၢအဂၤတနီၤန့ၣ်မး, ဒီးစီၤပၤပှၤနၤအံၤန့ၣ် တၢ်သးကညီၤကီး, အဝဲဒ်သိးကထံ ပှၤတဲတၢ်ကထံန့ၣ် အဆၢမ့ၢ်နအီၣ်န့ၣ် ကဲသးဂ့ၤအီၤက့ၤ, အတၢ်ဟ့ၣ်အီၣ်ခၢၣ်သုးကီးလီၤလၢဒ်သိးကထံတၢ်အီၣ်တၢ်အီဂၤဒီးတၢ်ဟ့ၣ်အီၣ်တဘူးကီးဘၣ်. အတၢ်ဟ့ၣ်အီၣ်ခၢၣ်သုးလၢကထံဘျီဒီး အဝဲအီၣ်ဝဲဒီးဒွးဝဲကထံခါအံၤဒုးမဲာ်, ကထံကါဒုးအါတက့ၢ်အမဲာ်လၢကမဲာ်မး, အန့ၣ်ဘျီဒီးအဝဲအီၣ်ဝဲဒီးပာ်ဃာ်ဝဲအကမဲာ်န့ၣ်, ပာ်ဃာ်ဝဲအကမဲာ်ဘျီဒုး တၢ်ဖျါသးဒ်သိးအီၣ်ဝဲတနံၤကီးဘၣ်မး, နီၢ်ကီၢ်မ့ၢ်အီၣ်ဝဲတနံၤဘျီဒီးအသးမးကီးက့ၤ, အန့ၣ်ဘျီဒီးစီၤပၤအပှၤကျါဒီးတၢ်သးကညီၤကွၢ်တၢ်ဃဲၤလီၤ ဃဲၤလီၤဘျီဒီး အတၢ်တဲအီၤခွါဖိၣ်ဃဲဧၢ, တဲဝဲ, ယကလဲၤဆှၢကဒၢဝံၤနၤလၢတၢ်လီၢ်ဖးယံၤဖးထီတတီၤ တဲဝဲ, နာ်က့ဒီးအံၤဒ်ယအဲၣ်ဘၣ်နၤ ယသးကညီၤနၤလီၤ ခီဖျိလၢနဖိၣ်ဃဲဆဲခိၣ်, နမ့ၢ်အိၣ်လီၤလၢစီၤပၤတၢ်မၢကဲကုၢ်အလီၢ်ဒီး တအါနံၣ်အါသီနကသံလီၤ. ဒီးယမ့ၢ်လဲၤမၢနၤန့ၣ် ယမ့ၢ်လဲၤပာ်ခၢၣ်သုးနၤန့ၣ် ယကလဲၤကွၢ်ကၠူၣ်မီၤနၤတဘျီတဘျီ, ဒီးမ့မ့ၢ်လၢနဘၣ်သုတလီၣ်ဖျါနသး နဘၣ်သုတတဲဒုး မ့ၢ်တဲဒုးစီၤပၤမၤသံဝံၤလီၤပှၤကိးဂၤလီၤ. လၢပကဲအပျဲၢ်ကျါအံၤဒုး မၤသံလီၤပှၤကိးဂၤလီၤ. တဲဝဲဒီးအနံၤခါဒုဒီး ကွၢ်လၢသုလီၤ, သုမ့ၢ်သးကညီၤယၤဒီး သုလဲၤဆှၢယၤလၢတၢ်ပူၤဖျဲးအလီၢ်န့ၣ်ဒီးသ့လီၤ. အနံၤခါဒုကွၢ်လၢသုလီၤ. အနံၤဘျီဒု ဒ်န့ၣ်ဘျီဒု စီၤပၤပျဲၢ်ခိၣ်ဆၢၣ်ကျါကွၢ်လၢ ပှၤမဲာ်ကဒၢဘျီဒုဒီး အဝဲကွဲထီၣ်ဝဲဖိၣ်ဃဲ, ကွဲထီၣ်ဝဲဖိၣ်ဃဲဘျီဒု လဲၤပာ်ဝဲလၢတၢ်လီၢ်တတီၤ, လဲၤပာ်ဝဲလၢတၢ်လီၢ်တတီၤဘျီဒုဒီး န့ၣ်ဘျီဒုဒီး ဖိၣ်ဃဲန့ၣ်ဒီး လၢအကျိၤအကျဲန့ၣ်ဒီး အီၣ်ဂီၤကထံန့ၣ်ဒီး အသးကဲသးဂီၤသၢ. အန့ၣ်ဘျီဒု စီၤပၤပှၤယဲၢ်န့ၣ် ဆှၢန့ၣ်ဘျီဒု အန့ၣ်ဘျီဒု အခီပညီလၢဖိၣ်ဃဲအဂီၢ်ဒု တၢ်ခွဲးတၢ်ယာ်ဂ့ၤထီၣ်ကဲး, အန့ၣ်ဘျီလဲၤဆှၢခၢၣ်သုးန့ၣ် ကဝဲအတၢ်အီၣ်တၢ်အီ ဒ်သိးကိၣ်ဖိနီၢ်ဖိ ယံာ်ယံာ်မ့ၤဖိထံဖိ ကီၢ်တဘျီတခီၣ်န့ၣ်ယါ, အန့ၣ်ဘျီဒု ဖိၣ်ဃဲန့ၣ် ကဟးဃုအီၣ်ဘၣ်ကီ ဃုအီၣ်ကီတၢ်ဒ့အဂုၤအဂၤ ဟးအီၣ်ကီစံးသးဝးဖျိအမ့ၢ် ဟးဃုအီၣ်ကီ တၢ်ဖိလံၤဖိဃၣ်ထူၣ်ဖိလံၤဖိန့ၣ်ဒီး အီၣ်ဝဲဒ်န့ၣ်ဒီး ကဲသိးကဲသးကီ, အန့ၣ်ဘျီဒု အကထံန့ၣ် အဝဲဝံဃုာ်ဒီးအကထံခါန့ၣ်, ဝံဃုာ်ဒီးအကထံကမဲာ်ခါန့ၣ် ဘျီဒု ကျီပျီထီၣ်န့ၣ် တၢ်လီၢ်ဒီး တဲတၢ်လဲၤတအိၣ်တၢ်လီၢ် တၢ်လီၢ်မုာ်အကီက့ၤ, ဘူးထံဘူးနိအကီလီၤ. ဘျီဒုကျီပျီထီၣ်ဝဲ ဘျီဒုယၢၤယၢၤဃိ ဘျီဒုသူၣ်လီၤကီအကထံကမဲာ်ခါန့ၣ် တကမဲာ်ဒီး ခူၣ်လီၤကီဝဲတလိၣ် တကမဲာ်ဒီးတဆူ, အတၢ်ကအိၣ်ဘၣ်ဘၣ် အကမဲာ် 10 အ 20 အသၢဒ်န့ၣ်သၢ, အဘျီဒုသူၣ်လီၤဘျီဒု တၢ်မဲထီၣ်ကညီကိးဆူဒဲး တၢ်မဲထီၣ်ကိးဆူဒဲး တၢ်ကထံၣ်တၢ်ဂ့ၤအီၣ်ချ့ကီလီၤ. ဂ့ၤအီၣ်ချ့ဘျီဒုအဝဲ အန့ၣ်ဘျီဒုအဝဲ တုၤလၢအတၢ်နီၣ်ထီထီၣ်ဘျီဒု မၤဒံးအဂၤမၤတဘၣ်ဘၣ်, မၤတဘၣ်ဘျီဒု ဆိကမိၣ်ဒီးတၢ်ခါအီၣ်ဒံးဒီးအီၣ်မၤတဘၣ်, မၤတဘၣ်ဘျီဒုဒီး အဝဲ အန့ၣ်ဘျီဒုဒီး လၢအကျိၤအကျဲန့ၣ် လၢအကျိၤအကျဲန့ၣ်ဒီး တၢ်ဆိကမိၣ်ဟဲထီၣ် ဒီးတဘျီတဘျီလၢအပူၤကွံာ်န့ၣ်ဒီး ယဆိကမိၣ်အကအီၣ်ဘၣ်ကးတကး, အကအီၣ်ဘၣ်တကးသံန့ၣ် မ့မ့ၢ်ပှၤမၤဒ်လဲၣ်ဒ်လဲၣ်ဟီဒ်လဲၣ်ဟီဒ်တိၢ်တဘၣ်ဘၣ်, ကအီၣ်ဘၣ်တကးသံလီၤ. တၢ်လၢတကးသံန့ၣ် ဟဲခီဖျိသးလၢကထံလီၤ. ပှၤတဲက့ၤအီၤန့ၣ်မး န့ၣ်ဘျီဒု ဘၣ်သ့ၣ်လၢကထံၣ်ဘၣ်ဝဲဆိကမိၣ်, အန့ၣ်ဘျီဒုအဝဲကျၢၤကထံၣ်အနၢ်တၢ်ဂ့ၤအီၣ်ဂ့ၤအီဘ့ၣ်လီၤအဲၣ်ဘျီဒု အါဒွးတၢ်ဒု ဟးဃုအီၣ်တၢ်အီၣ်တၢ်အီဒံးအဂၤဒု မၤတပံးလၢၤ ဘၣ်ဒုးကဲထီၣ်ဝဲ ဘၣ်မၤအီၣ်တဝဲလၢကထံၣ်, ဘၣ်မၤအီၣ်တဝဲလၢကထံၣ်ဘၣ်ဃ့ၣ်, ဘၣ်ဃ့ၣ်ပံးမးခီပညီ, အန့ၣ်ဘျီဒုအဝဲ မၤတၢ်တအိၣ်နီတမံၤ ဘျီဒုတီၢ်ဘံၣ်ပယါလီၤအကထံကျါန့ၣ် ဘျီဒုဝံၤလီၤပာ်တ့ၢ်လီၤဝဲထံလၢပီၢ်န့ၣ် လၢဝၤမီၢ်န့ၣ်, ဝံၤလီၤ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  ဘျီဒုတၢ်တဲဝဲ စီၤပၤပှၤန့ၣ်တၢ်လဲၤပာ်န့ၢ်ကီးဒီးတပၢၢ်, အန့ၣ်ဘျီဒုဝံၤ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 တၢ်တီၢ်ပိာ်ပုၢ်လီၤန့ၣ်ဘျီဒီး ဝံၤပာ်သံလီၤထံဝံၤလီၤလၢအစုန့ၣ် တၢ်ထံလီၤဘျီဒု လူလီၤလၢတပၢၢ်ဝဲဒီးဃ့ထီၣ်ဝဲန့ၣ်, ဃ့ထီၣ်ဝဲန့ၣ် ဃ့ဝဲတၢ်ခွံခွါမးခွံခွါ, ခွံခွါမးခွံခွါဒီးတၢ်, အတၢ်ကဲထီၣ်လီၤဆူပှၤကိးလၢ တၢ်မနုၤလဲၣ်, အလၢကပံခါမ့ၢ်တၢ်မနုၤခါန့ၣ် မၤလံတကံ ပှဲၤက့ညံကိးခါန့ၣ်လီၤသဲ, ကဲလီၤဖီပံၤလီၤတၢ်ကလူဝဲလၢချီၣ်ပူၤကမၤစိးကးတကးဟီဒီးမၤတသ့ တယာ်ဝဲတဘၣ်, အမ့ၢ်ဒၣ်တၢ်သူပံလံလီၤ, တၢ်သူပံလံန့ၣ်တၢ်ပှဲၤက့ညံကိးလီၤ, အန့ၣ်ဘျီဒုနအီၣ်ဒု တဲဝဲတၢ်ဆၢဂ့ၤမး တၢ်ဆၢန့ၢ်မူ ဆၢန့ၢ်မူန့ၣ်, အီၣ်လီၤဒ်န့ၣ်လီၤ, တၢ်မၤအီၣ်လီၤဝဲဒ်န့ၣ်, ဘျီဒုန့ၣ်ခီဘျီဒု စီၤပၤအပှၤလၢအတၢ်လဲၤပာ်ခၢၣ်သုးအီၤဒီးတၢ်လဲၤ ကွၢ်ဆၢခၢၣ်သုးအီၤအကျါန့ၣ်, အန့ၣ်ခီဒီးတၢ်လဲၤက အတၢ်လဲၤဘျီဒုအဝဲ ထံၣ်ဘၣ်ဝဲလၢ ဖိၣ်ဃဲအန့ၣ် အတၢ်အီၣ်တၢ်သူပလံခါန့ၣ်ဒီး အတၢ်အီၣ်ဘၣ်တၢ်သူပလံခါန့ၣ်ဘျီဒုအဝဲ တဲဝဲခွါဖိၣ်ဃဲဧၢ တဲနအီၣ်ယၤတၢ်မနုၤတခါလဲၣ် တဲဝဲ, တဲဝဲနအီၣ်တၢ်မနုၤလဲၣ်, အဝဲတဲဝဲ သးအီၣ် ဆီမိၢ်သူအအံၤလီၤ သးအီၣ်လီၤ သးဆီမိၢ်သူအအံၤလီၤ တၢ်သးအီၣ်တၢ်ဂၤတအိၣ်နီတမံၤ အတၢ်တဲမ့ၢ်ဧါ, အတၢ်တဲ တဆီမိၢ်သူအံၤဆီအံၤခါနအီၣ်ဘူးဝဲလဲၣ်, အတၢ်ဂာ်ဘျီတၢ်လဲၣ်, ဘျီဒုဖိၣ်ဃဲတဲဆၢ သးဝဲသးဆီမိၢ်သူနကွၢ်န့ၣ်မး ဆီမိၢ်သူဟးမးန့ၣ်ဘ့ၣ်န့ၣ်, တၢ်ဟးမးဟီၣ်ခိၣ်လိၤန့ၣ်, အကွၢ်မံၤက့ဃ့ဒီး ဆီမိၢ်သူဟးက့ဃ့တဘ့ၣ် စီၤပၤပှၤကျါန့ၣ်, အမ့ၢ်ကတဲခွါဖိၣ်ဃဲအီၣ်ပၠးကဲ တဲတဲနအီၣ်အဲၣ်လီၤ ဘျီဒုတၢ်အီၣ်ပၠးတၢ်အံၤ တဆီမိၢ်သူအံၤက့ဃ့ဒီး တပံာ်ပံာ် တဆံဆံတတဲတဲကိးယါန့ၣ်, ပှဲၤကိးပှဲၤကိးယါန့ၣ် နယူၤအီၤဟီဒီးယုၢ်မိၢ်မိၢ်, အမ့ၢ်ဘျီဒုးတပၤပှၤကျါနၢၣ်ထီၣ်ဒီးတၢ်နၢၣ်မူ, တၢ်နၢၣ်မူ, နၢၣ်မူဘျီဒုးအီၣ်ပၠးအ့အ့ထါတၢ်ဘ့ၣ်က့ဃ့, တၢ်ဘ့ၣ်က့ဃ့ဘျီဒုးဒီးအဝဲဒ်န့ၣ်ဒီး, ဒ်န့ၣ်ဘျီဒုး အဝဲ က့ၤတဲဝဲ, အီၣ်အီဘျီဒီးက့ၤတဲဘၣ်ဃးလၢ စီၤပၤနၤဧၢ အပှၤန့ၣ်, က့ၤတဲဘၣ်ဃးလၢ အပှၤ, က့ၤဟ့ၣ်အီၣ်ပၠးဃးလၢစီၤပၤဂၤန့ၣ်, က့ၤဟ့ၣ်အီၣ်ပၠးလၢစီၤပၤဂၤန့ၣ်ဘျီဒုးတဲဝဲ, စီၤပၤဂၤဒီးပှၤကျါနၤအီပီၢ်ဃီလီၤ, ဘျီဒုးအဝဲက့ၤစိာ်ဝဲဒီး က့ၤစိာ်ဝဲဘျီဒုး တၢ်ဒွးလၢကစၢ်စီၤပၤမး ကစၢ်စီၤပၤဒုးဒီး အဝဲဒွးလၢဖိၣ်ဃဲဒုးတဘျီခါန့ၣ် ကစၢ်စီၤပၤနမၤနးအီၤ, ခဲအံၤဘျီဒုးအဆီမိၢ်သူတဘ့ၣ်ဒုး အအံးဘဲပသံဒံးဘျီဒုး စီၤပၤမ့ၢ်အီၣ်ဘၣ်ဒုး ကတဲဝဲဒ်လဲၣ်န့ၣ်နာ်က့ အဝဲက့ၤဟ့ၣ်အီၣ်ပၠးဝဲလၢ စီၤပၤန့ၣ်, က့ၤဟ့ၣ်အီၣ်ပၠးစီၤပၤ တဲဝဲစီၤပၤဧၢ, တဲဝဲနအီၣ်ပၠးဝဲ မ့ၢ်တၢ်ခါအံၤနအီၣ်ဘဲဧါ. ဘျီဒုးဟ့ၣ်လီၤစီၤပၤ စီၤပၤဂၤဒုးဒီး ကွၢ်တၢ်ဟးသူပံလံ ပှဲၤဆံပှဲၤဆံဒီး ယူၤဒီးပၠးတၢ်ဟးတၢ်နၢမူအီၣ်ပၠးဝဲအ့အ့, ဒီးတၢ်ခါဒုးဆၢခုၣ်ကျါဒီး စီၤပၤဂၤန့ၣ်တၢ်တဲဝဲ အတၢ်ဆိးက့ဂၤနၤဧၢ, မ့ၢ်ဟးမၢကွံာ်အီၣ်မၢအီၣ်နးလီၤညီ မ့ၢ်အဒဲဘူးဒဲဘးယၤ တဲဝဲတၢ်ဆိးက့သးပ့ၤနီၣ်ဖဲန့ၣ်ကဲ, အတၢ်ဆိးက့ နာ်က့မ့ၢ်အကလုၢ်ကထါလၢအဆးလီၤဝဲဒုး ပှၤနၤတဲဝဲ ဒူဃ့သံ, နမါန့ၣ်ဘၣ်တဘၣ်န့ၣ်မၢလီၤပျဲၢ်ခိၣ်ဆၢၣ် အပျဲၢ်လၢနးဝဲကျါန့ၣ် အၢသံလိာ်သံက့ၤလီၤ. အန့ၣ်ဘျီဒုးဒီးအဝဲ တဲအပျဲၢ်ကျါန့ၣ် နကဆိကမိၣ်သး ကစၢ်စီၤပၤဂၤဒုး နမ့ၢ်အီၣ်ဖိၣ်ဃဲနးနးကျံၤကျံၤဒီး နမ့ၢ်အီၣ်ဘၣ်ဆီမိၢ်သူဝဲအံၤဒီး ဘၣ်တဘၣ်နသူၣ်မုာ်သးမုာ်ထီၣ်နၤကမီၤ, အစီၤပၤဒၣ်တဲတၢ်ဆိးက့ဂ့ၤလီၤဒီး ဃ့သံဃိနါ, နာ်က့မ့ၢ်အသးဖျၢၣ်ဒုးတဆံးဂီၢ်နီတစဲးဘၣ် သးဖျၢၣ်ဒုးတၢ်ဒိးလုၢ်ဘၢအၢၣ်လီၤကစၢ်လီၤ. အန့ၣ်ဘျီဒုး အဝဲ နၢထီၣ်ပၠးဒ်န့ၣ်န့ၣ် အပှၤဟ့ၣ်လီၤဘီနၢထီၣ်ပၠးအီၣ်ပၠးအီၣ် တၢ်ဃါတၢ်ဝံၣ်က့ဃ့, ဘျီဒုးတဲဝဲ ဆီမိၢ်သူအအံၤဒုးတဲဝဲ မတၤတၢ်လဲၣ်န့ၣ်တဲဝဲ လဲၤဃုန့ၢ်သးလီၤတဲ, ဘျီဒုးအပှၤန့ၣ်တၢ်တဲအီၤဆီမိၢ်သူအအံၤလီၤတဲဝဲ, တဲဝဲဆီမိၢ်သူအအံၤလီၤ တၢ်ဝဲအံၤန့ၣ် တမ့ၢ်တၢ်နီတမံၤဆီမိၢ်သူအံၤလီၤ, တဲဝဲလဲၤဃ့ပှ့ၤန့ၢ်ယၤဆီမိၢ်သူ အကစၢ်ဂၤန့ၣ် အဆီဘ့ၣ်အံၤလီၤတဲဝဲ. အန့ၣ်ဘျီတဲဝဲမၤဘၣ်ဒီးအပှၤကျါန့ၣ်ဘျီဒီးတၢ်အံၤ မ့ၢ်တလဲၤဒီးစီၤပၤသးမၢဂၤလီၤ, အတကိးမၤသံအီၤလီၤမၤဘၣ်. အဝဲလဲၤကဒါဂၤန့ၣ်, လဲၤဘျီဒုးလဲၤဃ့ပှ့ၤဂၤဝဲလၢ လဲၤဃ့ပှ့ၤဝဲ ဖိၣ်ဃဲဆီမိၢ်သူဝံၤန့ၣ်, ဘျီလဲၤတဲ တဲဝဲ ခွါဖိၣ်ဃဲဧၢ, တဲဝဲ ကစၢ်စီၤပၤ တဲဝဲ နဆါသး ဆီမိၢ်သူဘ့ၣ်န့ၣ် တဲဝဲ အတၢ်အအံးဘဲပဲသံဂီၤဒ်ဒ်အံၤ စီၤပၤတၢ်တအီၣ်ဘၣ်ဘျီ တဲတၢ်သူၣ်ဟဲက့ၤ သးသးဟဲက့ၤ သးသူၣ်ခုၣ်လီၤ သးသးခုၣ်လီၤ တၢ်တဲစီၤပၤဂၤတၢ်ဟဲမၤတကဲတၢ် အီၣ်လီၤဆီမိၢ်သူအံၤဝံၤ တၢ်တဲတၢ်မၤထီၣ်လိၤလီၤဒီး အတၢ်ဃ့ၢ်ဝဲကဲဟးဝဲကဲလဲၤလုၢ်ထံလုၢ်နိဘျီ တၢ်သးဖှံသးမုာ်လီၤ ဘျီမၢဝဲပှၤလဲၤဃ့ပှ့ၤန့ၢ်အီၤန့ၣ်, ဘျီလဲၤဃ့ပှ့ၤဝဲဒၣ် ဖိၣ်ဃဲတၢ်တဲဒီးခွါဒီးဆီမိၢ်သူအိၣ်တဘ့ၣ် ပအီၣ်ဘၣ် ပအီၣ်ကွၢ်အံၤ မ့ၢ်ပှ့ၤ စီၤပၤမ့ၢ်ပှ့ၤပတၢ်ဘျီဒုး ပဘၣ်မၤကလဲၣ် အန့ၣ်ဘျီဝဲပလီၤဒိဝံၤလီၤ တဲဒီးတဘၣ်နီတမံၤ တဲနဆါဝံၤနခီ, နမ့ၢ်ဆါဝံၤန့ၢ်အီၤန့ၣ်ဒီး စ့လၢအဟ့ၣ်နၤခါန့ၣ်ဒီး နပှ့ၤအီၤအံၤဂီၢ်တၢ်ဂုၤတၢ်ဂၤ, ဒီးမ့တမ့ၢ်ဟီနလဲၤဃုပှ့ၤအီၤဆီမိၢ်သူလၢအဂၤဘ့ၣ်, တဲ ဆီမိၢ်သူလၢအဂၤခဲကမ့ၢ်ဒၣ်အံၤ ဒ်ဂီၢ်အံၤတဒ်အံၤ ဟးတိၢ်တဘၣ်ဘၣ်တဲဝဲ မၤဘၣ်န့ၣ်ဃီဒီးဖိၣ်ဃဲဒၣ်ပာ်မၤလီၤသးလီၤ. အန့ၣ်ဘျီဒုး တဲဝဲဒီး စီၤပၤတဲဝဲ နဆါန့ၢ်သးလၢ နဆါန့ၢ်သး 30 မး, တၢ်စ့ညၣ်လၢပျဲၢ်စ့နီၣ်လၢပျဲၢ် 30 န့ၣ် နဆိန့ၣ် အလုၢ်အပှ့ၤအိၣ်ဖးဒိၣ်. အန့ၣ်ဘျီဒုးအဝဲမၤဘၣ်ဒီးတဲဒီးမ့ၢ် ဟံးဒီးဟံးန့ၣ်, ဘျီဒုးအဝဲ ဖီၣ်လီၤညါဆီမိၢ်သူန့ၣ် ဖီၣ်ဆီမိၢ်သူဘျီဒုး ဟ့ၣ်လီၤဝဲ စီၤပၤပှၢ်န့ၣ် တဲဝဲဘျီမၤလိာ်ဆၢခံတဲ ခွါသ့ၣ်ဧၢ တဲနမ့ၢ်က့ၤဟ့ၣ် နမ့ၢ်က့ၤန့ၣ် စီၤပၤန့ၣ် အဒၣ် လၢဆီမိၢ်သူန့ၣ် အအံၤဒ်ဒီး တနၢ်ဂီၤတနၢ်ဂီၤလီၤ ခဲအံၤစီၤပၤအီၣ်တလၢာ်ဘၣ် မ့ၢ်ဂီၤတၢ်ပာ်ဝဲ အံၤဆါဂီၤ 2 နၤ 3 နၤဘျီဒုးဒီး တၢ်ကအါဂီၤဝဲတစဲးဒီး တၢ်အီၣ်ဝဲလၢအီၣ်ကဂ့ၤဂီၤစဲးတဲဝဲ, အီၣ်တဲမ့ၢ်ကန့ၣ်ကန့ၣ်, ဘျီဒုးက့ၤဘျီဒုးလၢက့ၤကွဲးတုၤဘျီဒုး စီၤပၤဂၤဒုး ဆးလီၤတၢ်ကလုၢ်လီၤ တဲကွၢ်ဟုမ့ၢ်ဂ့ၤဂ့ၤလီၤ ဆီမိၢ်သူဝံၤဒုးဒုးဃာ်ဝဲန့ၣ် တဲဝဲမၢပှၤအီၣ် မၢပှၤမၤဘူးနီတဂၤတဂ့ၤ, မၢလီၤပျဲၢ်ခိၣ်ဆၢလၢနအီၣ်ဝဲဒိၣ်ကတၢၢ်တဂၤန့ၣ်, မၢဝဲဆီမိၢ်သူဝံၤန့ၣ် တ့ၢ်န့ၢ်ဝဲလီၢ်န့ၣ် မၢဝဲတၢ်သုတဆံးသုတပျီလၢဂၤဂၤန့ၣ် တၢ်အိၣ်ဖဲန့ၣ်န့ၣ် ကွၢ်လၢမ့ၢ် အ့ၣ်ဆါလီၤန့ၣ် အ့ၣ်ဆါလီၤန့ၣ် ဘၣ်လီၤခွးဝံၤန့ၣ် အပူၤကဲကဲကဲ သုတဟးမၤ သုတဟးဝံၤလၢတၢ်ချၢနီၣ်ကဲန့ၣ် မ့ၢ်ပှၤန့ၣ် တဲဝဲ ဆီကစၢ်တဲပာ်ဃာ်သဲသီ တဲဝဲအဃိန့ၣ် နီၢ်လၢအဂ့ၤကဲမး န့ၣ်ဘျီဒုးတပာ်ပ့ၤဒီးစီၤပၤကဒၣ် ကးလၢပှၤန့ၣ် တသီတဲဒီး ဆီမိၣ်သူဝဲအံၤတလၢအီၤဒံးဧါ, တဲလၢအီၤဒံးဧါ ကစီၤပၤ, ပာ်ခံသီတဲ လၢအီၤလံဧါ, တဲယလဲၤကွၢ်တၢ်တလၢအီၤဒံးဘၣ် အိၣ်တအါဘၣ်. ဘျီပာ်ပှဲၤသၢသီ, သၢသီဘျီလဲၤကွၢ်အံၤတၢ်အံၤအိၣ်ညီ, သၢသီဘျီဒုးဘၣ်ညီတကၢၢ်ဖိဝဲ, ဒီးတၢ် ဘျီဒီးတၢ် အပှၤကျါန့ၣ်တၢ်က့ၤကိာ်န့ၢ်အီၤ ဝဲဒၣ်သူၣ်ခုသးခုတဲမၤဘူးနီတစဲးတဂ့ၤလီၤ ယကအီၣ်တဂၤလီၤအံၤ, ဘျီဒီးတၢ်ပာ်လီၤန့ၣ် အပှၤပာ်လီၤန့ၣ် ကၠၢ်နနပီယဝံထီၣ်ပၠးတၢ်ယဝံန့ၣ် ဒီးမ့ၢ်နၢကွၢ်ဒံးကီးဝဲ, ယဝံထီၣ်ဝဲတၢ်ယဝံသးပှၢ်န့ၣ် ပာ်နုာ်ဃီလၢအကိာ်န့ၣ်ဖဲ အခးအီၣ်တီၢ်, ဆီမိၣ်သူအံၤလီၤ လဲၤခိၣ်ခံပီတုၤအံၤန့ၣ်ရၣ်တၢ်တဂၤတၢ်နီတမံၤ တၢ်နၢအုၣ်နၢပူၤ တၢ်ဘျါသံဘျါငဲၤ, တၢ်ဆီအံၤဒီးဘၣ်ဆီအံၤလီၤ, မ့ၢ်ဘျီဒုးတဲမၤသံဝံၤသုလီၤ တၢ်တဲအီၤ မၤသံဒံးဂီၤယၤတဂ့ၤတဲဝဲ, မၤသံဒံးယၤတဂ့ၤတဲဝဲ, မ့ၢ်တမၤသံသုဘၣ်န့ၣ်တဲဝဲ လဲၤကိးန့ၢ်ယၤ ပှၤလၢသုလဲၤဟံးအဆီမိၣ်သူဂၤန့ၣ်တဲ, ဒီးတၢ်န့ၣ်ဂၤလီၤ ကးကမၤသံဝံၤအီၤလီၤ မ့ၢ်ဘျီန့ၣ်, အပှၤခိၣ်ဆၢၣ်ကျါဒုးတၢ်လီၤတဲာ် အပှၤခိၣ်ဆၢၣ်အဂီၢ်န့ၣ်ဒီး မ့ၢ်အီၣ်သဲအီၣ်ဝဲအါကိးဘၣ်န့ၣ်ဒီး ကမၤသံဆိဝဲန့ၣ်တယါတဘၣ်ဘျီ, အဲၣ်ဒိးမၤသံဝဲလၢဆီမိၣ်သူကစၢ်န့ၣ်မး, တဲဝဲလဲၤကိးန့ၢ်ယၤလီၤ, လဲၤကိးန့ၢ်ယၤဘံတက့ၢ်လီၤ ဘျီဒီးအဝဲတၢ်လဲၤကိး ဘျီဒီးတဲ တဟဲဘၣ်တဲ, တဟဲဘၣ်တဲဝဲ, တလဲၤဒံးဘၣ်တဲဝဲ, နာ်က့န့ၣ် တဲဝဲ, စီၤပၤန့ၣ် တဲဝဲတၢ်လိၣ်လၢ အဝဲအံၤအတၢ်လိၣ်လၢအဘုၣ်ဝဲအဆၣ်မး, မ့ၢ်ဖိၣ်ဃဲ, ဖိၣ်ဃဲတဲအီၤလၢ အတဲဝဲလၢပှၤကျါ တဲကစၢ်စီၤပၤတၢ်ဘုၣ်ဝဲလၢဟံၣ် အလိၣ်ဝဲလၢဟံၣ်အီၣ်ဆၣ်ဧဲတဲဝဲ, နဟံၣ်အီၣ်ဆၣ်မ့ၢ်ဘၣ်န့ၣ် တဲဝဲ အအံၤနနမူဆၢလီၤဒ်သိးလၢယဟံၣ်နၤလီၤ ခီဖျိလၢယသးမုာ်နီၢ်ယတဲနၤ အဆၣ်ဃီ, တၢ်က့တဲဝဲတဘၣ်တၢ်နီတမံၤဘၣ်တဲဝဲ, တဘၣ်တၢ်နီတမံၤ အဆီမိၣ်သူတဘ့ၣ်ဒီးဝံၤလံနီၤ, အဃိန့ၣ်န့ၣ် ယတလဲၤ တဲဝဲယတလဲၤပိာ်ဒံးအခံဘၣ်, ယမ့ၢ်ယကမၤန့ၢ်က့ၤလၢအသီတဘျီ, ဒီးနတဲစီၤပၤန့ၣ်အိၣ်ဆူၣ်အိၣ်ချ့သူၣ်ဖှံသးညီထီၣ်လံ အန့ၣ်ဘျီဒုး, ဟ့ၣ်ယတဲတၢ်ခိၣ်ခံကဒါလိာ်ကမၣ်ဧဲ, အမၤထီၣ်တစဲးလီၤ, စီၤပၤန့ၣ်အမၤထီၣ်တစဲးလီၤ ဘျီဒုးလဲၤတဲဖိၣ်ဃဲ, လဲၤတဲ ဘျီဒုးပှၤကိးန့ၢ်အီၤဖိၣ်ဃဲ ပှၤကိးန့ၢ်အီၤဖိၣ်ဃဲ ဖိၣ်ဃဲဟဲဧဲ, ပှၤကိးန့ၢ်အီၤဖိၣ်ဃဲ ဖိၣ်ဃဲဟဲဘျီဒီးပကွၢ်ဃီမ့ၢ်အံၤအံၤ ဒီးဖိၣ်ဃဲတၢ်တဒုဃီန့ၣ်လီၤဒီး, မၤနမၢပာ်သံကအီၣ်ဆီအံၤ မ့ၢ်ဘျီဒုးမၤသံနၤလီၤ အဝဲဒၣ်တဲစီၤပၤဧၢ, မၤသံကီးယၤတဂ့ၤမး, တၢ်ဆီမိၣ်သူဝံၤဒီးနဒုးအီၣ်ဆၣ်တဘၣ်ဒီး, နဒုးအီၣ်ဆၣ်တဘၣ်ဒီး နတၢ်နၢအုၣ်ဝဲ, တၢ်နဖိနလံၤတကးဝဲလၢပှၤဒီး နာ်က့တမ့ၢ် ယတၢ် တမ့ၢ်နတၢ်ကမၣ် တမ့ၢ်ပှၤတၢ်ကမၣ်ဘၣ်မး, မ့ၢ်ယၤယတၢ်ကမၣ်လီၤ သးမုာ်နီၢ်ယတဲနၤလၢဒုးအီၣ်အဆၣ်ဟီ, ဒ်န့ၣ်ကဟီ, နာ်က့တချုးလၢနမၤသံယၤန့ၣ် တဲဝဲ, မၤသံယၤတဂ့ၤတဲဝဲ, အဝဲတဲဝဲ နမ့ၢ်တမၤသံယၤန့ၣ် နတၢ်ဆူးတၢ်ဆါလၢအအိၣ်ဒီးနၤလၢနတကဲတကီအံၤဘၣ်န့ၣ်, ယကဃုန့ၢ်နၤ, မ့ၢ်စီၤပၤတဲအီၤ, စီၤပၤတဲအီၤ, မ့ၢ်ကန့ၣ်န့ၣ် ယမ့ၢ်တမၤသံဝံၤနၤန့ၣ် တဲဝဲ, တၢ်ဆူးတၢ်ဆါလၢအအိၣ်လၢယလိၤယတူၢ်ဘၣ်အံၤန့ၣ်, မၤဘျါယၤခဲလၢာ်, နမ့ၢ်တမၤဘျါယၤဒုး နမၤယၤမ့ၢ်တဘျါဒုး ယမၤသံနၤလီၤ. အဝဲတဲမၤသ့စီၤပၤကိၢ်တဂ့ၤ, နာ်က့တဲဝဲ, ယဘၣ်က့ၤမံသၢသီမး, ယဘၣ်က့ၤမံတနွံ, နွံသီမ့ၢ်ပှဲၤန့ၣ် ယကဟဲလီၤ, ယမ့ၢ်တဟဲန့ၣ် မၢနပှၤလဲၤပိာ်စၢၤယၤအီၤတဲဝဲ, ဘျီဒုးအဝဲတၢ်မၢဝဲ, က့ၤကိးဝဲဒီးဆီမိၣ်သူန့ၣ် အဝဲက့ၤကိးဝဲချီဒီး, တဲဝဲ ယဃုနၤကသံၣ်ဘၣ် စီၤပၤမ့ၢ်ခါဒုးလီၤတံၢ်လီၤ, နတၢ်ဆါန့ၣ်အမိၢ်ပှၢ်အိၣ်, အမိၢ်ပှၢ်အိၣ်အဃိန့ၣ်, အဝဲန့ၣ် အမိၢ်ပှၢ်အိၣ်လၢနလိၤအဃိန့ၣ် အမိၢ်ပှၢ်မ့ၢ်တဟးထီၣ်အံၤဘၣ်န့ၣ် နတၢ်ဆါအံၤဘျါဝဲတသ့ဘၣ်န့ၣ်, တသ့ဘၣ်လီၤ. အဝဲတဲမ့ၢ် အန့ၣ်ခါဒုးဖိဒိၣ်ဖိၣ်ဃဲမ့ၢ် တၢ်လၢတၢ်ဆူးတၢ်ဆါန့ၣ် တၢ်တမံၤဂ့ၤမံၤန့ၣ် အဃၣ်အိၣ်, အဝဲအဃၣ်အိၣ်အမိၢ်ပှၢ်အိၣ်လၢပှၤလိၤအဃိန့ၣ် ဟးထီၣ်ဝဲမ့ၢ်တသ့ဘၣ်န့ၣ် မ့ၢ်တဟးဘၣ်န့ၣ် ပှၤကစၢ်တဘျါဘၣ်. အဝဲတဲယကနီဟးထီၣ်ဝံၤန့ၣ်နၤ ပျးလီၤ. ဟ့ၣ်အန့ၣ်ဘျီဒီး အဝဲသးခုရၣ်ဒီး စီၤပၤတၢ်ထံလီၤအီၣ်ဘၣ် ဖိၣ်ဃဲ အစၢ်တကးတခါန့ၣ် ဆီမိၣ်သူအအံၤဒီး မၤထီၣ်လံဖးဒိၣ်တဲဂဲၤထၢၣ်ဂဲၤလီၤဝဲ ဟးကဲထီၣ်ကညီကယီကယီဒီး ယတဲအမုၢ်ကွံာ်ဟါကမၣ်ကဲနီၤ ဝံသးစူၤနီၤ. အန့ၣ်ဘျီဒီး အဝဲဒ်န့ၣ်ဘျီဒုးက့ၤ က့ၤဘျီဒုန့ၣ်, အန့ၣ်ဘျီဒု က့ၤဘျီဒုဟးအီၣ်နါက့ ဟးအီၣ်နါကၠိပတံၢ်လီၤတၢ်န့ၣ်, မ့ၢ်အီၣ်လီၤတၢ်ဟုထီၣ်သးဃဲန့ၣ်ဘျီဒု လၢကျီန့ၣ် ပာ်တ့ၢ်ကျဲဃုာ်န့ၣ် ပာ်တ့ၢ်ပီဖးဒိၣ်ဒူဒူဒိၣ်ရၣ်န့ၣ်ဘျီဒု ဘျီဒု ဆီမိၢ်သူအအံၤဒု ပှၤတတဲလၢ ကးကးအံၤဆါလီၤပာ်တ့ၢ်လၢပီဒူန့ၣ်အပူၤန့ၣ် ပြၤ ပြၤပြၤန့ၣ်, ဘျီဒုမ့ၢ်အကွံာ်နုာ်ဒီးတၢ်သံအုးသံကျးဒီး ယုၢ်ဒီးယုၢ်ဖိဒီးထိၣ်ဖိဒီးဂုၢ်ဒီး တၢ်ဘၣ်အၢဘၣ်သီလီၤမး, တၢ်ကလုာ်ကလုာ်ဒီး ကွံာ်နုာ်ဃုာ်လၢပီဖးဒိၣ်တဒူန့ၣ်အပူၤန့ၣ်, ဘျီဒု အထံၣ်အံၤဆါတၢ်ဂဲၤထီၣ်ဘၣ်ဖးဖီ ဘျီဒုကွံာ်နုာ်ဒီးတၢ်အုၣ်တၢ်ကျးတၢ်ဘၣ်အၢဘၣ်သီထိကလဲာ်အတၢ်မနုၤ ဒီဒူၣ်ဒီထၢဖဲန့ၣ် ဘျီဒုဖိးက့ၤကျိဝဲတထံၣ်န့ၣ် ဘျီဒု ကဲတံၢ်ပာ်တ့ၢ်ဝဲခိၣ်န့ၣ် မၤလံကလးန့ၣ်, မၤလံကလးဘျီဒု ဘိၣ်ဘံကဲတံၢ်ဝဲခိၣ်တၢ်လၢတၢ်အုၣ်တၢ်ကျးဒ်န့ၣ် ပဟ့ၣ်တၢ်ဒိလီၤနီၤ, တၢ်လၢတၢ်အုၣ်တၢ်ကျးလၢအဆူၣ်ဒီးန့ၣ်န့ၣ်တကလုာ်န့ၣ်, အဝဲန့ၣ်တံၢ်တံၢ်ပသံအခိၣ်မၤလံကလးန့ၣ် ဘီၣ်ထီၣ်မိၢ်တၢ်နဲၣ်ပိာ်ဖးသးဒီး ဒ်သိးပတဲဒ်သိး ပကတဲလီၤလၢအညီကတၢၢ်ဒ်သိးဘံယၤန့ၣ်မး, ဘံယၤန့ၣ်နဖီၣ်ထီၣ်ကွၢ် မိၢ်ကၠိမိၢ်ထါနဖီၣ်ထီၣ်ကွၢ် ဆွးန့ၢ်တၢ်အံၤ တဘှဲချီချီပိာ်ဖးသးအံၤရၣ်နမၤတနၢၤ အန့ၣ်ဘျီဒုဝဲကဲတံၢ်ပာ်တဲမၤလံကလးဘျီဒု ဘိၣ်ဘၢပာ်တ့ၢ်ဝဲဘၢကယုၢ် တုၤမၤဝဲကၠါကၠါနးနးန့ၣ်, အန့ၣ်ဘျီဒု နွံသီပှဲၤဒီး နွံသီပှဲၤဘျီတုၤဟဲ, တဟဲဘျီဒုအဝဲမၢလီၤပှၤန့ၣ်, မၢလီၤပှၤဘျီဒု အပှၤလဲၤ, အပှၤလဲၤကဒီးတဲန့ၣ်က့ၤကိးမ့ၢ်တန့ၢ်မၤသံဘၣ်န့ၣ်, ဘျီဒုအဝဲလဲၤအၢ အစီၤပၤပှၤကလးတၢ်လဲၤတုၤတဲခွါဖိၣ်ဃဲဒီးမၤကၢ်လီၤဒီး တၢ်သ့ၣ်ဘၣ်ထဲအံၤ တသးပ့ၤနီၣ်တဲဝဲဝံသးစူၤ, သးပ့ၤနီၣ်တအၢဒၢလၢဂ့ၤဂ့ၤဒီး ဟါမၢ်န့ၣ်, ဟါမၢ်န့ၣ်စီၤပၤကသံၣ်တခိၣ်ဒီး စီၤပၤကသံၣ်တခိၣ်မၤဝံၤကၠါနးလံဒီး အနံၤပှဲၤသီပှဲၤဒီးသးပ့ၤနီၣ်, အလၤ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  ဘၣ်ဒိဆါတဆံးဘၣ်, အန့ၣ်ဘျီဒုအဝဲ တဲဝဲဒၣ် အန့ၣ်ဘျီဒု တၢ်ကအိၣ်တဘျုးဂၤ, အပှၤဃဲန့ၣ် ဝဲလဲၤအဘၣ်လွံၢ်ဂၤယဲၢ်ဂၤညါသၢ, အန့ၣ်ဘျီဒုတၢ်ဟဲက့ၤ အဝဲပီၤဒူန့ၣ်အကစၢ်ယိးဝဲလီၤ, တဲဘၣ်မၤစီၤပၤတၢ်လၢတၢ်သူၣ်အိၣ်သးအိၣ်, ယိးပီၤဒူန့ၣ် ကၠါကၠါနးနးဝံၤဘျီဒု ဟဲလံန့ၣ်ဘျီဒု ဟဲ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 တုၤ တုၤဘျီဒု ဟဲလၢကျဲ, ဟဲလၢကျဲန့ၣ် တဲဝဲကဲ ခွါသ့ၣ်ဧၢ တဲဝဲ, ဟဲကျီန့ၣ် ကျီန့ၣ် နီၣ်တီၢ်တဂၤတကျီန့ၣ် ကွၢ်လၢမုၢ်တီၢ်တဂၤလၢအဲၣ်ဒိးတီၢ်န့ၣ် ကွၢ်လၢမုၢ်တီၢ်ဖဲတဂၤလၢကစၢ်လီၢ်ကီၢ်န့ၣ် တဲ ကျီန့ၣ်ဂၤကျီဂၤကျီ, သးဝဲဒုးသး တကျီဘၣ်မး နီၣ်တီၢ်လၢသးဂီၤသးတလိၣ်ဘၣ် သးမၢလီၤသုလီၤ. အန့ၣ်ဘျီဒုးတၢ်ကျီနီၣ်တီၢ်ခါန့ၣ် ဂၤကျီဂၤကျီ မ့ၢ်ဟးယဲၢ်ဂၤဒီးယဲၢ်ကျီ မ့ၢ်ဟးဃုဂၤဒီးဃုကျီန့ၣ်, အန့ၣ်ဘျီဒုးဟဲက့ၤကိးနီၣ်တီၢ်ဂၤကျီဂၤကျီ, ဘျီဒုးက့ၤတုၤအီၤဒုး ပၢ်စီၤပၤကွၢ်ထီၣ်မဲာ်ဒီး ဖိၣ်ဃဲနမၤတၢ်လီၤတလၢပှဲၤလဲၣ် အတဲသးပ့ၤနီၣ်သးအံၤ ကစၢ်စီၤပၤ, ယဂ့ၤဂ့ၤဒီးယမၤနၤကသံၣ်ဝံၤဒၣ်ဃီ, ကကနးနး အနံၤဘၣ်သီဘၣ်ဒၣ် ယသးပ့ၤနီၣ်ဒီး နဖိနလံၤကလးလဲၤဘျီ ယဖုးသံပျီၤသံယၤဒၣ်ယသးဃီ, ဒီးတဲဝဲဒီးနဟဲက့ၤဒီး ယပှၤကလးဟဲက့ၤကိးဒီးနီၣ်တီၢ်ကျီကျီဘၣ်မလီၤ အလါတဲ ပတၢ်ဆါမိၢ်ပှၢ် ပကတအၢထီၣ်ဝံၤနၤမး, ပကတအၢထီၣ်နၤန့ၣ် အဝဲန့ၣ် တၢ်ဆါမိၢ်ပှၢ်န့ၣ် အဝဲတူၢ်ဝဲတန့ၢ်ဘၣ်မး ခီပညီကသံၣ်ဖးဒိၣ်မး, ကသံၣ်ဖးဒိၣ်ဘံဒီကသံၣ်မ့ၢ်အီၣ်ဒူၣ်နၤဟီ ဆ့တူၢ်ပာ်ဟီ ဒံၣ်ဘီကထါဟီ ခီပညီ ပှၤတဲဒံၣ်ဘီကထါခါန့ၣ် အဝဲ ဒ်သိးတၢ်စုၣ်တၢ်ပျၢ်ဂုၢ်အံၤဒၣ်အံၤနၤန့ၣ် တဲဝဲနဘှဲးလီၤနတဲတၢ်ဘျါ ယဆိကဘၣ်မ့ၢ်ဒံၣ်ဘီကထါဟီ မ့ၢ်ဆ့ကၠါဟီဒ်သ့ၣ်ညါဘၣ်တၢ်န့ၣ်, အန့ၣ်ဘျီဒုး အတၢ်တဲအီၤကဲ ပကူကၠါကစၢ်စီၤပၤလီၤ, ကစၢ်စီၤပၤဒုး ကဘျါနီၢ်ကီၢ်လီၤ မ့ၢ်ဘျီဒုး တၢ်ဆူးတၢ်ဆါလၢအအိၣ်လၢအလိၤန့ၣ် ကဟးထီၣ်ခဲလၢာ်တတူၢ်ဘၣ်လၢတၢ်နီတမံၤဘၣ်. စီၤပၤတၢ်သးခုရၣ် န့ၣ်ဘျီဒုးတဲဝဲမၢ အပှၤန့ၣ်တၢ်စၢၤလီၤန့ၣ် အီၤပံၤပီနွံကထၢ, တၢ်စၢၤလီၤပံၤပီနွံကထၢဝံၤဘျီန့ၣ်တဲ ကၢတံၢ်ပာ်တ့ၢ်ဝဲအခီၣ်ထံး ပျၢ်တံၢ်ပသ့အခီၣ်ထံး ဝးကဝီၤကျီၤန့ၣ်, ဝးကဝီၤကျီၤန့ၣ် ဘျီဒုးမၤရၣ် တၢ်ပံၤပီနွံကထၢန့ၣ် ဖးမးညါ, မ့ၢ်နဆိးက့ၤက့ၤက့ၤ နတိတပၢၢ်ဘၣ်, တၢ်ဆါမိၢ်ပှၢ် ခါန့ၣ်မၤနၤဖဲလဲၣ်မၤမၤ, ပံနၤဖဲလဲၣ်ပံပံ ဆိကမိၣ်နတိကလိာ်ကလးတိတန့ၢ်ဧါ, န့ၣ်ဘျီဒုးအဝဲ စၢၤလီၤဝံၤ, စၢၤလီၤဝံၤဘျီဒုး ဖိးနုာ်ဃီန့ၣ်အပီၤဒူန့ၣ်, ဖိးနုာ်ဃီအပီၤဒူန့ၣ် တဲကၠီစီၤပၤဧၢ, ကအံၤန့ၣ်နဃဲးလီၤတဆီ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 ဝံၤန့ၣ်, တၢခံသၢန့ၣ် နထုးထီၣ်အခိၣ်သုဆွါန့ၣ်, နထုးထီၣ်အခိၣ်ကဲသုဆွါန့ၣ် ဖဲန့ၣ်န့ၣ် တဲဝဲ ယဒၢတဝံၣ်နၤဖဲန့ၣ်, ယမါန့ၣ်ကသံၣ်ဖးဒိၣ်အံၤမး, ယမါန့ၣ်ကသံၣ်ဖးဒိၣ် ခီပညီနဘၣ်တဝံၣ်ဒီးဝံၤ တၢ်ဆူးတၢ်ဆါအမိၢ်ပှၢ်န့ၣ် ဟါမၢ်ယီလီၤမး, အဝဲမ့ၢ်နဲၣ်ဘၣ်ဝဲတဝံတဝါန့ၣ်, အန့ၣ်ဘျီဒီး ယထုးအီၤဆွါလီၤတဲဝဲ, ဃ့လီၤဝံၤန့ၣ်ထုးဒီးဆွါနီၤ, အဝဲတဲကနၣ်, အန့ၣ်ဘျီဒီးအဝဲမၢဝဲအပှၢ်ကျါန့ၣ် တရဲၣ်လီၤသးတဂၤတဂၤလၢပ့ၢ်ပီၤချၢန့ၣ်တဲဝဲ ကဲ ကစၢ်စီၤပၤမ့ၢ်ကိးပသူထီၣ်န့ၣ် ခီဖျိလၢအဝဲအတၢ်ဆါမိၢ်ပှၢ်န့ၣ် အတၢ်ဆါန့ၣ်ကဟးထီၣ်လၢ အဘ့ၣ်လၣ်ညၣ်လၣ်ဘျီန့ၣ် အဝဲ ဒ်သိးပှၤဆဲးလဲၣ်ဆဲးလ့န့ၣ် အဝဲမ့ၢ်ဟးထီၣ်ဘျီန့ၣ် နဘ့ၣ်ဆါကုဆါမး, ဒီးတၢ်ဆါမိၢ်ပှၢ်န့ၣ် ကစံၣ်ထီၣ်စုတၢ်ချၢလီၤ ကတိၢ်ပ့ၢ်ပီၤလီၤ, လၢကွၢ်လၢမ့ၢ်တိၢ်ဆူန့ၣ်န့ၣ် တီၢ်လီၤဆူန့ၣ် မ့ၢ်တိၢ်ဆူန့ၣ် တီၢ်လီၤဆူန့ၣ် တိၢ်မ့ၢ်ဆူၣ်တီၢ်ဒ့ဆူၣ် တိၢ်ဒ့ဆူၣ်တီၢ် တီၢ်ပတံပတုၤလၢ အဝဲန့ၣ် အမ့ၢ်ဘှီးတံၢ်န့ၣ် အမ့ၢ်ဘှီးသုပံၣ်န့ၣ် ဝဲန့ၣ် အခီပညီ အန့ၣ်တၢ်ဆါမိၢ်ပှၢ် တၢ်ဆါမိၢ်ပှၢ်လၢ အတိၢ်ထီၣ်ပ့ၢ်ပီၤန့ၣ်လီၤ. နာ်က့အါနၢ်တဂ့ၤနီၤ တီၢ်ပတုၤလၢ အဘှံးယုၢ်ကလးသုတသီၣ်လၢၤနီၢ်ကံကိးန့ၣ်ဝံၤလီၤ အန့ၣ်တၢ်ဆါမိၢ်ပှၢ်လီၤ. အမ့ၢ်ဝံၤလၢကစၢ်စီၤပၤန့ၣ် အဝဲအိၣ်ဒံးအကျိာ်လီၤ. အဝဲခဲလၢတၢ်ဆါအမိၢ်ပှၢ် ဂ့ၤပလုာ်ဒီး စံၣ်တိၢ်ပ့ၢ်ပီၤအခါန့ၣ် အဝဲ အကစၢ်န့ၣ် အသးပ့ၤနီၣ်သးမး ကဲဝဲတၢ်ဆါဖးဒိၣ် အဝဲ တၢ်ဆါဖးဒိၣ်န့ၣ် တၢ်ဟးထီၣ်မိၢ်ဒ်န့ၣ် အဝဲ အကစၢ်န့ၣ် ဘၣ်သ့ၣ်သ့ၣ်လၢကသးပ့ၤနီၣ်သး တၢ်လၢအတိၢ်ထီၣ်ပ့ၢ်ပီၤန့ၣ်မ့ၢ်ဝဲ တၢ်ဆါမိၢ်ပှၢ်လီၤ. တီၢ်လဲကိးတီၢ်ပတုၤလၢအဘှံးန့ၣ်ဝံၤလီၤ. နတီၢ်မ့ၢ်တဘှံးဂ့ၤ မ့ၢ်သံကဒ့မ့ၢ်ဂဲၤထီၣ်ဂၤဘျီဝဲနၤန့ၣ်အလီၢ်တဲဝဲ အီကန့ၣ်ဃါ အန့ၣ်ဘျီဒုးစီၤပၤဒုး ပှၤဖိန့ၣ်န့ၣ် အပီၤဒုးန့ၣ်ဝံၤ ဘျီဒုး ဃဲးလီၤဃဲးဃဲးန့ၣ် ဃဲးလီၤဃဲးလီၤဃဲးလီၤ တၢ်အိၣ်တီၢ်လၢအခိၣ်ကဲန့ၣ် တၢ်တဲအီၤ ကစၢ်စီၤပၤဝံၤလံဧါ, တဲဘျီဒုးကထုးဒီးခိၣ်ကဲလီၤတဲ, ကထုးဒီးခိၣ်ကဲလီၤ လၢစီၤပၤထုးအခိၣ်ကဲတၢ်န့ၣ်တၢ်ပျုၢ်ဧၢ, မ့ၢ်ဘျီဒၣ် အသးပဒၣ်ကလီၤဖျုးခီဒီး မ့ၢ်အနၢအုၣ်အနၢပှၢ်နၢခးနၢလဲၤတၢ်တၢ် လၢဂူၤလိာ်ပ့ၤပီၤန့ၣ် လၢပ့ၤပီၤခီၣ်ထံးဒီး ပှၤကဲတံာ်ဃာ်ဂၤဒီးသ့ၣ်ဘၣ်ခိၣ်အဖုဒၣ်ခိၣ်န့ၣ် လၢဟူးဒီးလၢန့ၣ် အခိၣ်သးကနိးဒီးန့ၣ် နီၢ်တီၢ်လီၤ အခီၣ်ဒ့တဲာ်တီၤဟူးတိၢ်ဒီးပ့ၤပီၤန့ၣ် နီၢ်တီၢ်လီၤမ့ၢ်တီၢ်တီၢ်န့ၣ် တီၢ်တီၢ်တီၢ် တီၢ်နါတီၢ်ယါတီၢ်ပှၤခါန့ၣ် တီၢ်လဲၤလူၤတီၢ်တီၢ်ဟူးဝဲ ဟူးဆူန့ၣ်တီၢ်ဆူန့ၣ်လီၤ ဟူးဆူန့ၣ်တီၢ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 ် ပတုၤလၢအဘှံးဒ်ဖိၣ်ဃဲတဲအီၤန့ၣ် ဒီးဘှံးဘျီဒုဒၣ် စီၤပၤဒၣ် အခိၣ်သးဒၣ် တဘှံးသံလၢာ်ခိၣ်နူာ်ဖျိပဲပီ နမ့ၢ်ပီ တဒူၣ်န့ၣ်အပူၤဘျီဒု အန့ၣ်ဘျီဒု စီၤပၤဒၣ်တၢ်သံတကဲလၢၤဘၣ် သံ လၢအဘျဲသံလိာ်ကၢ်ဃီ အန့ၣ်ဘျီဒု ဘှံး ဘှံးဘျီဒု အဝဲ တဲလၢ တဲစီၤပၤပှၢ်ကျါန့ၣ် တဲခွါသ့ၣ်ဧၢ တဲဝဲ မၤကၢ်နၤနီၤ တဲဝဲ တၢ်ခါအံၤဒု တၢ်ဆါမိၢ်ပှၢ်ခါအံၤဒု အဝဲ တၢ်ဆါအၢတၢ်ဆါသီမး အံၤလၢအပိာ်ဖးန့ၣ် အဝဲ အမိၢ်ပှၢ်သံဒ်န့ၣ် အဝဲနၢတမုာ်ဘၣ် နၢတမုာ်ဘၣ်န့ၣ် လၢ တၢ်ကသံၣ်တဒူၣ်န့ၣ်အပူၤအီၤ တဲဝဲ န့ၣ်ဘျီဒၣ်တၢ်ပှၤအုၣ်ထီၣ်ပ့ၤပီဒၣ်စီၤပၤဒၣ် လီၤကဘုး လီၤကဘုးသံယၤတကဲတကိးဘျီဒၣ်ဒၣ်တၢ်နၢအုၣ်ဂၤကီခါဒ်မၤမၤပံာ်ဂၤကီ အန့ၣ်ဘျီဒုထူတကံဃဲးလီၤပ့ၤပီပျံၤဘီဒီးဆှၣ်ဝံၤလီၤ ဖိၣ်ဃဲအကသံၣ်ဖး အကသံၣ်ဒံးဘီကထါခါန့ၣ် အထံအနိလီၤလူလီၤလဲၤဖဲန့ၣ်ဒီး ကဲတံာ်က့ၤဝဲအခိၣ်ဒီး တၢ်မၤကီလၢအခိၣ်ကဲန့ၣ် တၢ်လီၤလူနၤဒီးကိးညါဒံးကီကဲ အန့ၣ်ဘျီဒုဒီး မၤကဆှဲမၤကဆှီတၢ်ဝံၤတ့လီၤန့ၣ်ဘျီဒုဒီး ယ့ၤ ပှၤကထူၣ်ဘးလီၤထီၣ်န့ၣ် စီၤပၤသံလံ စီၤပၤတဂၤန့ၣ်သံလံ တဲဝဲ တဲဝဲလၢဖိၣ်ဃဲ ဖိၣ်ဃဲမၤသံအီၤမး ဖိၣ်ဃဲမၤသံအီၤဘျီဒု အ့ၣ် ပှၤနၢ်ဟူလီၤဒ်န့ၣ်တဘျီဃီ ပှၤ လၢခူလၢဝ့ၢ်အဂၤန့ၣ် ဟဲပာ်တံၢ်ဒီးသုးဒီးသ့ၣ်န့ၣ် တုၤဖရုထုန့ၣ် ဟဲကီးဒီးမ့ၢ်တဲကီးဝဲလၢ ဖိၣ်ဃဲအတၢ်ကမၣ်လီၤန့ၣ် မ့ၢ်အိၣ်ဝးတဂၤဂၤ တၢ်တမ့ၢ်ဖိၣ်ဃဲအတၢ်ကမၣ်နီတဂၤ ဘျီတၢ်ဟူးထီၣ်တဂၤဂၤဒီးတၢ် တဲကွၢ်သုကမၤသံဘၣ်ဖိၣ်ဃဲအီၤ သုမ့ၢ်မၤသံဖိၣ်ဃဲယမၤသံဝံၤသုလီၤ. ပှၤလၢ ပှၤတၢ်လၢကကူၣ်အၢကူၣ်သီဖိၣ်ဃဲအိၣ်တဂၤလဲၣ် မ့ၢ်အိၣ်တဲဝဲတဲချ့ မၤသံဝံၤလီၤ. အိၣ်ထဲပှၤသးခုလဲလဲ ပှၤသးခုဒီးပှၤကၠီၤလိာ် ပှၤသးခုဒီးစီၤပၤ ပှၤသးခုဒီးပှၤဖှီၣ်ဒီးပှၤယာ် ဒီးပှၤကဲဒိၣ်ပှၤကဲပှၤဒီးစီၤပၤတၢ်ဟး ဟံးန့ၢ်ဆူၣ် ဟးမၤန့ၢ်ဆူၣ် ဟးဂုာ်န့ၢ်ဆူၣ်လီၤ ပှၤခူဝ့ၢ်အဂၤ အခ့အပှၤဒီးဟဲက့ၤမၢအီၤကုၢ်လီၤ ဝဲမၢနးအီၤလီၤဝဲန့ၣ်ဒီး အခူအဝ့ၢ်ဃီဒီးတၢ်ဒိၣ်ထီၣ်ထီထီၣ်လီၤ ရုရုလီၤလၢ အမၢအီၤနးလီၤတၢ်န့ၣ် မၢအီၤလီၤတၢ်တတီတလိၤဒီး လၢ်လၢ်လဲၤမၢအီၤကမၣ်ဂၤဒီးဖိၣ်ဃဲဂၤဘျီဒီး တၢ်ဝံဝဲန့ၣ် အန့ၣ်ဘျီဒုအံၤ ပှၤလၢ အဲၣ်ဘၣ်စီၤပၤန့ၣ်အိၣ်ဂၤတနီၤ, အဲၣ်ဘၣ်စီၤပၤကျါဒုဒီး ပှၤသ့ၣ်ညါန့ၢ်အီၤမး, ပှၤသ့ၣ်ညါန့ၣ်ဘျီတတ စီၤပၤလၢအဂၤကျါန့ၣ် ထုးထီၣ်တၢ်ကလုၢ်တဲ မၢဖိၣ်ဃဲမၤသံခဲလၢာ်, ဖိၣ်ဃဲဒုတၢ်တဘၣ်သူၣ်ဘၣ်သးအဂ့ၤကတၢၢ် အဝဲတမၤဝဲဘၣ်, မၢလီၤဝဲ ပှၤလၢ အတၢ်တီၢ်သံစီၤပၤကျါန့ၣ် မၢလီၤဝဲတၢ်မၤသံဝဲကၠီဖဲကလံၤ, မၤသံဝဲတဲ ဝ့ၢ်လၢအဂၤကျါန့ၣ် တဲပှၤလၢ အအဲၣ်ဘၣ်ဒံးစီၤပၤတပၤအံၤန့ၣ် မ့ၢ်အိၣ်ဒ်န့ၣ် ဃုသ့ၣ်ညါတဲဝဲ, ဃုသ့ၣ်ညါထုးထီၣ်မၤသံခဲလၢာ်, အံၤ အန့ၣ်ဘျီပှၤလၢသးအိၣ်စီၤပၤကျါနာ်က့ဒၣ် မ့ၢ်န့ၣ်ဘျီဒၣ် သုးသံတဒံပၢၤဃာ်သံလၢာ်, အန့ၣ်ဘျီဒု အဝဲန့ၣ်ပှၤ အဝဲန့ၣ်တၢ်ဆၢတဲာ်အိၣ်မး, တၢ်ကယဲၢ်မ့ၢ်လၢပှၤလၢသဝီအဂၤ မ့ၢ်လၢခိဂၤဝ့ၢ်ဂၤန့ၣ် ဆၢတဲာ်န့ၣ်, အဝဲဒု ပှၤဂ့ၤကတၢၢ်န့ၣ်မ့ၢ်ဖိၣ်ဃဲလီၤ. အဃိန့ၣ် ဝ့ၢ်တဝ့ၢ်ဝဲအံၤတဝ့ၢ်န့ၣ် ဖိၣ်ဃဲကဘၣ်ပၢ, ဖိၣ်ဃဲကဘၣ်ပၢဒီး ဖိၣ်ဃဲကဘၣ်ကဲက့ၤ အဝဲ စီၤပၤလၢဝ့ၢ်တဝ့ၢ်အံၤအပူၤလီၤ. စီၤပၤတပၤန့ၣ် အဖိအမါ အဆွေမျိုးန့ၣ် အသးလီၤ ဃုာ်ဒီးစီၤပၤန့ၣ်ဒီး မၤသံဝဲကၠီ, မၢဖိၣ်ဃဲမၤသံ ဖိၣ်ဃဲမၢလီၤပှၤမၤသံဝံၤကၠီ, အန့ၣ်ဘျီဒု အိၣ်က့ၤဝဲပှဲၤက့ၤထံပှၤဂ့ၤန့ၣ်မး ဝဲဒီးဖိၣ်ဃဲပၢက့ၤ ဝ့ၢ်တဝ့ၢ်န့ၣ်အပူၤန့ၣ်, အန့ၣ်ဘျီဒု ပှၤသူၣ်ခုပှၤသးခုကိးဒံကိးဂၤ, အန့ၣ်ဘျီဒု ဖိၣ်ဃဲဒၣ်ဝဲမၤသကိးက့ၤဒၣ်လၢခိဂၤဝ့ၢ်ဂၤ လၢအတၢ်အိၣ်ဃူအီၤသ့ၣ်တဖၣ်န့ၣ်, အဝဲမၤသကိးက့ၤဒၣ်ခိအဝ့ၢ်ဒၣ်အံၤ, န့ၣ်ဘျီဒု တၢ်ဂုၤထီၣ်ပသီထီၣ် တၢ်မုာ်ထီၣ်ခုၣ်ထီၣ်က့ၤဒၣ်ဘျီဒု, အဝဲန့ၣ်အိၣ်မုာ်အိၣ်ခုၣ်ဖဲန့ၣ်ဒီး ဖိၣ်ဃဲဒုန့ၣ်ဘျီဒု ကဆိကမိၣ်ဒုကဘၣ်တၢ်တ့က့ၤဖျီက့ၤအီၤဒီးပှၤတဂၤဂၤ, အန့ၣ်ဘျီဒုဒီး အိၣ်ဆူၣ်ဃုာ်ဆိးဃုာ်ဒီး ကထီၣ်ဖိနီၣ်လံၤဒီးကလီၤတီၤလီၤပယၣ်ဒီး ကကတၢၢ်ဝဲန့ၣ်နီၤ. အဃိန့ၣ်ဒီး ပူဖိတယုၢ်ဒီး ပမ့ၢ်ပာ်လၢတၢ်တဲမုာ်နၤဒီးသ့က့ၤနီၤ. အဃိန့ၣ် ပထိၣ်ကတၢၢ်ဒီးမုၢ်မဆါတနံၤန့ၣ် ပတၢ်လၢအပၢဆူၣ်ပၢစိးတၢ်လၢမုၢ်မဆါတနံၤအံၤလၢ ဟီၣ်ခိၣ်တဘ့ၣ်အံၤအချၢလဲၣ်နီၤ. ပှၤလၢအပၢဆူၣ်ပၢစိးတၢ် မၢနၤထံဖိကီၢ်ဖိ မၢနၤကမျၢၢ်ထံဖိကီၢ်ဖိ မၤအၢမၤနးတၢ်န့ၣ် ယဆိကမိၣ်ဒုကအိၣ်ဝဲ အန့ၣ်သုးမီၤစိရိၤမ့ၢ်အီၤလဲၣ်အဒူၣ်အထၢလီၤ. အဃိန့ၣ်မုၢ်တနံၤန့ၣ် ပပှၤကညီဖိသ့ၣ်ဧၢ, ပှၤဖိၣ်ဃဲဆဲးခိၣ်လီၤဒ့လီၤတီၤ မုၢ်ကမ့ၢ်ဖိၣ်ဃဲပှၤ ဘၣ်ကီဘၣ်ခဲဘၣ်မိၣ်ဘၣ်မးန့ၣ် မၤနးအီၤတဂ့ၤ. အဝဲန့ၣ် ပမ့ၢ်နၢၤက့ၤပဒုၣ်ပဒါ မ့မ့ၢ်န့ၢ်ထံန့ၢ်ကီၢ်န့ၣ်ဒုဒီး ပကမ့ၢ်လၢ ကမ့ၢ်က့ၤဒၣ်ဝဲလၢပှၤဖှီၣ်ဖိယာ်ဖိ ပထံဖိကီၢ်ဖိကမျၢၢ် အတၢ်ဘၣ်သူၣ်ဘၣ်သးလီၤ. အဃိန့ၣ် တၢ်တဂ့ၤတဝါလၢ ပှၤတတီတလိၤလၢအမ့ၢ်အိၣ်လၢပသိးပကျါ လၢပထံလီၢ်ကီၢ်ပူၤလၢဒ်အမ့ၢ်ပဒုၣ်ပဒါသ့ၣ်တဖၣ်န့ၣ် ပကဆိကမိၣ်သကိးဒ်လဲၣ်နီၤ. အဃိန့ၣ်ဒီး တၢ်လၢပျၢၤအဝဲဖိၣ်ဃဲ စီၤပၤအီၤ ဆီမိၣ်သူအအံၤဒီး ကတၢၢ်ဒၣ်ဝဲဖဲအံၤလီၤနီၤ. တၢ်ဘျုး အိၣ်ဆူၣ်အိၣ်ချ့ သူၣ်ဖှံသးညီ ဘၣ်မုာ်ကုလၢကိးဂၤန့ၣ်ဒီးမ့ၢ် ဖုကဘုးအတၢ်ဆၢဂ့ၤဆၢဝါဆိ သုလၢခံကတၢၢ်လီၤ.